တချုးလၢပဒိကနၣ်ဒံးကစၢ်ယွၤအကလုၢ်ကထါဒံးဘၣ်ဒီး, ပကဖးဒိကနၣ်သကိးလံာ်စီဆှံသၢတီၤ, ဒ်ပပၢ်သရၣ်လၢကလုၢ်အီၣ်လုၢ်အီပှၤကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲအသိးစ့ၢ်ကီးန့ၣ်လီၤ. တတီၤန့ၣ် ဖျါဖဲလံာ်ယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၢ်တဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ခံတီၤတတီၤန့ၣ် ဖျါဖဲလံာ်ဝံယၡါယၤအဆၢဒိၣ် 40 အဆၢဖိ 31, လံာ်ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အဒံးဆ့ဒ်လံၣ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. သၢတီၤတတီၤန့ၣ် ဖျါဖဲလံာ်ခံကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 9, လံာ်ခံကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 9, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး, တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး, တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး, ပတဟးဂီၤဘၣ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဒဲးတက့ၢ်. ပှၤတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤ ပကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါ, ဒီးကဘၣ်တၢ်ဟ့ၣ်ခီဟ့ၣ်နီၤပှၤလၢပပၢ်သရၣ်ကၠီၣ်မူခဲ လၢမ့ၢ်ပၢ်သရၣ်တဂၤလၢသိၣ်လိတၢ်လၢပမိၢ်လံာ်စီဆှံကၠိဖဲအံၤ, ဒီးအဝဲသိၣ်လိဝဲဒၣ်ဘၣ်ဃးဒီး Pastor Theology န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအပၢ်စုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး တၢ်ဘျုးလီၤ. တနွံညါအံၤ မ့ၢ်ဝဲဒၣ် ပှဲၤကျၢၤသးစၢ်တၢ်မၤဂီၤ မုၢ်နံၤအသီန့ၣ်ဒီး ယနီၢ်စၢ်ရယဲ အိၣ်ဆိးတ့ၢ်ဘၣ်ဒ်သိးပှဲၤကျိၤခၢၣ်စးတဂၤအသိးဒီး ဒိးန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးလၢကဘၣ်ဟ့ၣ်ခီနီၤကစၢ်အကလုၢ်ကထါအဃိသတးန့ၣ် စံးဘျုးဘၣ်ကစၢ်ယွၤ, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ပှၤကိးဂၤဒဲးန့ၣ်လီၤ. တချုးလၢပလဲၤလၢတၢ်ကစီၣ်ဘၣ်န့ၣ် သးအိၣ်တဲဖျါထီၣ်ဘၣ်ထွဲလိာ်သးဒီး တၢ်ကစီၣ်တစဲးဖိလၢအဘၣ်ဃးဒီးဝဲၤကျိၤလၢသးစၢ်တၢ်မၤအဂီၢ်အတၢ်ဖံးတၢ်မၤအံၤန့ၣ်လီၤ. တၢ်လၢဝဲၤကျိၤလၢသးစၢ်တၢ်မၤအဂီၢ်အံၤန့ၣ် မ့ၢ်ဒၣ်အတၢ်ဖံးတၢ်မၤမ့ၢ်တၢ်တခါလၢ တၢ်လၢဘၣ်ထွဲလိာ်သးဒီးသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ဒၣ်အါမံၤအါမျိၤဒီးအါကလုာ် န့ၣ်သိးအတၢ်ဘၣ်ထွဲသ့ၣ်တဖၣ်အံၤန့ၣ် တမ့ၢ်ထဲလၢထံလီၢ်ကီၢ်ပူၤဘၣ်. အိၣ်ဒုးထီၣ်ဘၣ်ဝဲဃုာ်စ့ၢ်ကီးဆူ ထံလီၢ်ကီၢ်ဂၤသ့ၣ်တဖၣ် အတၢ်ဘၣ်ထွဲတၢ်ရ့လိာ်ဘၣ်ထွဲသ့ၣ်တဖၣ်အိၣ်ဒၣ်န့ၣ်လီၤ. ဘၣ်ဆၣ်လၢအတၢ်ဖံးတၢ်မၤအါမံၤအါမျိၤအကလုာ်အကျါန့ၣ်ဒီး သးအိၣ်ပာ်ဖျါတၢ်ထဲ အိၣ်ဒၣ်တဆံလံာ်ဘီလၢအတၢ်မၤမိၢ်ပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပှၤကညီဘျၢထံခရံာ်ဝဲၤကျိၤလၢသးစၢ်တၢ်မၤအဂီၢ် 2026 နံၣ်တၢ်ရဲၣ်တၢ်ကျဲၤတဖၣ် တၢန့ၣ် ကီး တၢ်ကိၢ်ခါ အ့ကလံးကျိာ်တၢ်မၤလိ ခံခါတခါန့ၣ်မ့ၢ်ဝဲဒၣ် ဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤ, ဒ်န့ၣ်အသိးသၢခါတခါန့ၣ်မ့ၢ်ဝဲဒၣ် သးစၢ်ခိၣ်နၢ်တၢ်မၤလိ, လွံၢ်ခါတခါန့ၣ်မ့ၢ်ဝဲဒၣ် တၢ်ပၢတၢ်ဆှၢတၢ်မၤလိလၢသးစၢ် ဖျိထီၣ်လံာ်စီဆှံဒီး လၢကနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤအဂီၢ်, ယဲၢ်ခါတခါန့ၣ်မ့ၢ်ဒၣ် တၢ်လၢဘၣ်ထွဲလိာ်သးဒီး English Proficiency Course တၢ်မၤလိ English တၢ်မၤလိစ့ၢ်ကီးန့ၣ်လီၤ. ဃုခါတခါန့ၣ်မ့ၢ်ဝဲဒၣ် Guidance for Selecting Education and Jobs for Youth တၢ်နဲၣ်ကျဲလၢဘၣ်ထွဲလိာ်သးဒီးသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လၢတၢ်ကဃုထၢတၢ်အိၣ်မူတၢ်ဖံးအီၣ်မၤအီၣ် ဒီးတၢ်ကဃုထၢ တၢ်ကူၣ်ဘၣ်ကူၣ်သ့လၢကမၤလိအါထီၣ်တၢ်ဆူညါအဂီၢ်ဒ်န့ၣ်စ့ၢ်လီၤ. နွံမံၤတမံၤန့ၣ်မ့ၢ်ဝဲဒၣ် ပှၤနဲၣ်တၢ်နဲၣ်ရွဲၣ်တၢ်မၤလိန့ၣ်လီၤ. ဒီးဒ်န့ၣ်အသိးဃိးမံၤတမံၤကဒီးမ့ၢ်ဝဲဒၣ် တလါတဘျီတၢ်မၤလိသကိးလံာ်စီဆှံ ဃုာ်ဒီး special talk န့ၣ်လီၤ. ခွံမံၤတမံၤန့ၣ်မ့ၢ်ဝဲဒၣ် တနွံဘၣ်တနွံ တၢ်ဟ့ၣ်ဂံၢ်ဟ့ၣ်ဘါဟ့ၣ်သဆၣ်ထီၣ် သူၣ်ဘီၣ်သးစၢ်သ့ၣ်တဖၣ် ခီဖျိလၢ တၢ်ဘူၣ်တၢ်ဘါအတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အခါ 10 န့ၣ်မ့ၢ်ဝဲဒၣ် Effective Youth Ministry လၢဘၣ်ထွဲလိာ်သးဒီးသးစၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အခါ 11 ခါန့ၣ်မ့ၢ်ဝဲဒၣ် တၢ်တြီဆၢဒီသဒၢကသံၣ်မူၤဘှီးတၢ်ရဲၣ်တၢ်ကျဲၤအတၢ်မၤလိ ဒ်သိးသ့ၣ်တဖၣ်န့ၣ်လီၤ. န့ၣ်သိး 12 ခါတခါန့ၣ်မ့ၢ်ဝဲဒၣ် တနံၤတဘျီ တၢ်ဒိးစဲးလံာ်စီဆှံ န့ၣ်သိး 13 ခါတခါန့ၣ်မ့ၢ်ဝဲဒၣ် တၢ်သတြီ သ့ၣ်တဖၣ်အဂုၤအဂၤအိၣ်ဝဲဒၣ်အါမးကျါ အိၣ်ဃုာ်စ့ၢ်ကီးဒီးတၢ်ကွဲးပြၢဝဲဒၣ်ဖိၣ်ရၤ ပတဲဒၣ်လၢ Samba ဘၣ်နီၤ တၢ်ကွဲးပြၢတၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးတဆံလွံၢ်ခါလၢကတၢၢ်တခါန့ၣ်မ့ၢ်ဝဲဒၣ် သးစၢ်အတၢ်ဖံးတၢ်မၤအကျါန့ၣ်မ့ၢ်ဝဲဒၣ်လၢတၢ်ဟးခဲးဖ့စ့ၢ်ကီးန့ၣ်လီၤ. အိၣ်ဝဲဒၣ် 14 န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကလဲၤကဆူ တၢ်ခံတီၤပတီၢ်လၢမ့ၢ်ဝဲဒၣ်တၢ်ဟ့ၣ်ခီနီၣ်သးလၢကစၢ်ယွၤအကလုၢ်ကထါန့ၣ်လီၤ. တၢ်ကတိၤလၢညါအဲၣ်ဒိးစံးတၢ်န့ၣ် ပမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပဘၣ်လဲၤခီဖျိတၢ်လၢဟီၣ်ခိၣ်, အဃိသတးဒီးပှၤလၢအပူၤဖျဲးဒီးဟီၣ်ခိၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒုး တအိၣ်နီတဂၤဘၣ်. ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤဖိဒံဖိသၣ်မ့ၢ်ဂ့ၤ, ပှၤသူၣ်က့သးပှၢ်မ့ၢ်ဂ့ၤ, နဲၣ်သိး ပှၤသူၣ်ဘီၣ်သးစၢ်မ့ၢ်ဂ့ၤ, ပှၤဒိးကျိၣ်ဒိးစ့မ့ၢ်ဂ့ၤ, ပှၤလၢအိၣ်ဒီးတၢ်စိတၢ်ကမီၤမ့ၢ်ဂ့ၤ, ပှၤလၢအိၣ်ဒီးစုကဝဲၤလၢအဂ့ၤဒီး ပှၤလၢ မတဲဆိ အကဲဒိၣ်ကဲပှၢ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် တပူၤဖျဲးဒီး တၢ်ဘၣ်ယိၣ်ဘၣ်ဘီဒီးတၢ်အိၣ်မူသဘံၣ်သဘုၣ်ဘၣ်. ပတဲလၢဖိသၣ်သ့ၣ်တဖၣ်န့ၣ်ဒုး တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ဖိသၣ်သ့ၣ်န့ၣ် တလိၣ်ကိးဂၤဒီးတမံၤဘၣ်. ဘၣ်ဆၣ်သနာ်က့ အဝဲသ့ၣ်အိၣ်ဒီးအတၢ်ကိၢ်တၢ်ဂီၤဒီးအတၢ်ဘၣ်ယိၣ်ဘၣ်ဘီတၢ်ပဝဲန့ၣ်လီၤ. အဃိသတးန့ၣ်ဒီး ပအိၣ်မူလၢဟီၣ်ခိၣ်န့ၣ် တဘျီတဘျီကမုာ်ဝဲကခုၣ်ဝဲ, ဒီးပတၢ်အိၣ်မူန့ၣ်အထီၣ်အလီၢ်ကအိၣ်ဝဲ, ဒ်န့ၣ်အသိး တၢ်အိၣ်မူန့ၣ် မတဲဆိ တၢ်သူၣ်ခုသးခုဒီးတၢ်နံၤနၢ်မှံ တၢ်နံၤကမှံကအိၣ်ဝဲ, ဒ်န့ၣ်အသိး ပတၢ်အိၣ်မူပူၤစ့ၢ်ကီးန့ၣ် တၢ်သူၣ်အုးသးအုးဒီးတၢ်မဲာ်ထံမဲာ်နိကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပမ့ၢ်ဟီၣ်ခိၣ်ဖိသ့ၣ်တဖၣ်အသိး ပဘၣ်လဲၤခီဖျိတၢ်, အဃိသတးဒီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး မ့ၢ်ဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အသီကျါ, ပှၤဟီၣ်ခိၣ်ဖိသ့ၣ်တဖၣ်လၢကဘၣ်လဲၤခီဖျိ ဟီၣ်ခိၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. သနာ်က့ဒီး ပမ့ၢ်ကွၢ်က့ၤန့ၣ် ပှၤသးစၢ်တနီၤနီၤ လၢဟီၣ်ခိၣ်တၢ်ကွၢ်ဆၢၣ်မဲာ်ပူၤ အဝဲသ့ၣ်တဖၣ်အံၤန့ၣ် သးသဟီၣ်စွါလီၤကွံာ်, မ့တမ့ၢ်ဘၣ်တၢ်မုၢ်လၢ်လီၤမၢ်ကွံာ်အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဃုထံၣ်န့ၢ်ကျဲ အတၢ်အိၣ်မူတၢ်စံၣ်စိၤကျဲလၢအတၢ်ကစၢ်ဒၣ်ဝဲ တနီၤနီၤန့ၣ် မ့ၢ်တဲစိ ဃုထံၣ်န့ၢ်က့ၤ တၢ်မၤမုာ်မၤခုၣ်လီၤက့ၤအသး ခီဖျိလၢတၢ်အီၣ်မူၤအီဘိးမ့ၢ်ဂ့ၤ အိၣ်ဝဲဒၣ် တနီၤနီၤန့ၣ် ဃုထံၣ်န့ၢ်ဝဲဒၣ်ကျဲအဘီအညီ လၢတၢ်မၤန့ၢ်ကျိၣ်စ့လၢကျဲအညီသ့ၣ်တဖၣ် ခီဖျိလၢတၢ်ဆီလီၤကွံာ်အဝဲသ့ၣ်နီၢ်ခိသ့ၣ်တဖၣ်အိၣ်ဝဲဒၣ်အသိး, ဒ်န့ၣ်အသိး ပတနီၤကဒီး သးစၢ်တနီၤတၢ်မုၢ်လၢ်လၢာ်ကွံာ်ဝဲဒၣ်အဃိသတးန့ၣ်ဒီး ဃုထံၣ်န့ၢ်ဝဲဒၣ်ကျဲအညီကတၢၢ်လၢမ့ၢ်ဝဲဒၣ် တၢ်မၤသံလီၤက့ၤသးတၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်တဲဝဲဒၣ်လၢ တၢ်ကွၢ်ဆၢၣ်မဲာ်ကီခဲအဃိသတးဒီး ပမ့ၢ်မၤသံလီၤပသး, တၢ်ကွၢ်ဆၢၣ်မဲာ်ကီခဲအဃိသတးဒီး ပမ့ၢ်ဃုထံၣ်န့ၢ်တၢ်ထူၣ်ဖျဲးအကျဲလၢအကမၣ်သ့ၣ်တဖၣ်န့ၣ်ဒီး ပမ့ၢ်ကွၢ်လၢလံာ်စီဆှံပူၤန့ၣ် စီၤဒၤနံးယ့လးဒီးစီၤယိၤသးတၢ်အိၣ်မူန့ၣ် ပကမၤလိဘၣ်တၢ်အဝဲသ့ၣ်အတၢ်ဂံၢ်စၢ်ဘါစၢ်လီၤ. စီၤဒၤနံးယ့လး လၢတၢ်ကွၢ်ဆၢၣ်မဲာ်ပူၤအဃိသတး အဝဲမ့ၢ်ဃုထံၣ်န့ၢ်ဝဲဒၣ်တၢ်ထူၣ်ဖျဲးအကျဲလၢတၢ်အီစပံးထံအဃိသတးန့ၣ်ဒီး အဝဲဒၣ်န့ၣ် ကကဲထီၣ်ဝဲဒၣ်မ့ၢ်ပှၤလၢအလၢ အီစပံးထံ အီမူၤဘှီးစပံးထံန့ၣ်လီၤ. ဒ်န့ၣ်အသိးစီၤယိၤသး အဝဲဒၣ်ဘၣ်သဂၢၢ်ဝဲဒၣ်တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ လီၤလၢတၢ်ပူၤ ထီၣ်လၢတၢ်ဖးခိၣ် ဘၣ်ကဲကုၢ် ဘၣ်လီၤက့ၤလၢဃိာ်ပူၤ တၢ်ကွဲန့ၢ်လဲန့ၢ်ဒီးတၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမး ပမ့ၢ်ကွၢ်က့ၤန့ၣ် အဃိသတးခီဖျိတၢ်ကွၢ်ဆၢၣ်မဲာ်ဒံးအဃိသတးန့ၣ်ဒီး အဝဲဒၣ်တၢ်မုၢ်လၢ်မ့ၢ်လီၤမၢ်ကွံာ်န့ၣ် အဝဲမ့ၢ်မၤသံလီၤက့ၤသးန့ၣ် ပကမၤလိဘၣ်တၢ်ဒီး အဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ် ကဲထီၣ်ဘၣ်ဝဲဒၣ်တၢ်အုၣ်သးလၢပဝဲသ့ၣ်တဖၣ်အဂီၢ် ပမၤလိဘၣ်တၢ် အဝဲသ့ၣ်တဖၣ်တၢ်မူတၢ်လဲၤခီဖျိအလုၢ်အပှ့ၤသ့ၣ်တဖၣ် အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢတမၤကမၣ်လီၤက့ၤအသး အဒိၣ်ကတၢၢ် တမၤကမၣ်ဘၣ်ကစၢ်ယွၤန့ၣ် ပမၤလိဘၣ်တၢ်လၢအဝဲသ့ၣ်အတၢ်အိၣ်မူပူၤန့ၣ်လီၤ. ဒ်သိးပသုတမၤကမၣ်လီၤက့ၤပသး, ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်, ဒ်ပမ့ၢ်ဝဲဒၣ်ခရံာ်ဖိသူၣ်ဘီၣ်သးစၢ်မ့ၢ်ဂ့ၤ, ဒ်ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤမ့ၢ်ဂ့ၤန့ၣ်, ပအိၣ်ဒီးပလုၢ်ပပှ့ၤလၢကစၢ်ခရံာ်ပှ့ၤက့ၤပှၤလၢအသွံၣ်စီဆှံ, အဃိသတးန့ၣ်ဒီး ပကဘၣ်သ့ၣ်ညါ ပနီၢ်ကစၢ် တၢ်လၢအိၣ်ဒီးပဝဲသ့ၣ်တဖၣ်န့ၣ် တမ့ၢ်ဝဲဒၣ်ပတၢ်ဘၣ်, မ့ၢ်ဒၣ်တၢ်လၢဘၣ်ဃးဒီးကစၢ်ယွၤအတၢ်, ဒီးပကဘၣ်သ့ၣ်ညါလီၤက့ၤ ယွၤအတၢ်ပှ့ၤက့ၤပှၤအလုၢ်အပှ့ၤဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဒ်လဲၣ်အဂီၢ်န့ၣ်, တနံၤညါအံၤ question ဝဲၤကျိၤလၢသးစၢ်တၢ်မၤအဂီၢ် အဝဲဒၣ်ပာ်လီၤဝဲဒၣ်တၢ်တိာ်ထူလၢအမ့ၢ်ဝဲဒၣ် တံၤတဟီၣ်လၢပှဲၤဂံၢ်ဘါ, လဲၤဆူညါသးတလီၤဘှါန့ၣ်လီၤ. တံၤတဟီၣ်လၢပှဲၤဂံၢ်ဘါ, လဲၤဆူညါသးတလီၤဘှါန့ၣ်လီၤ. ဒ်သိးပသုတလီၤဘှံးလီၤဘှါတဂ့ၤ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်အပူၤ, ပကအိၣ်ဒီးတၢ်မုၢ်လၢ်, ဒီးသ့ၣ်ညါလၢယွၤအိၣ်ဒီးပှၤထီဘိအဂီၢ်န့ၣ်, တၢ်တိာ်ထူတခါညါအံၤ အဝဲဒၣ်ဟ့ၣ်ဂံၢ်ဘါပှၤန့ၣ်လီၤ. အဃိသတးဒီး လၢတၢ်အံၤအဃိ ဒ်သိးပကဟံးန့ၢ်နီၢ်သးတၢ်ဂံၢ်တၢ်ဘါအဂီၢ်န့ၣ် တၢ်နီၤဖးအိၣ်ဒၣ်သၢဘီလၢအသန့ၤထီၣ်သးလၢ လံာ်စီဆှံသၢတီၤစ့ၢ်ကီးန့ၣ်လီၤ. တၢတတီၤန့ၣ် မ့ၢ်ဝဲဒၣ် တၢ်နီၤဖးဒူတဘီန့ၣ်မ့ၢ်ဝဲဒၣ်လၢ သ့ၣ်ညါလၢယွၤအိၣ်ဒီးပှၤ ဖဲပလဲၤတပူၤလၢ်လၢ်အဃိ တံၤတဟီၣ်ဒီးလဲၤဆူညါန့ၣ်တက့ၢ်. သ့ၣ်ညါလၢယွၤအိၣ်ဒီးပှၤ ဖဲပလဲၤတပူၤလၢ်လၢ်အဃိ တံၤတဟီၣ်ဒီးလဲၤဆူညါန့ၣ်တက့ၢ်. ပှၤခရံာ်ဖိအတၢ်သ့ၣ်ညါန့ၣ် ကဘၣ်လဲၤသဃဲၤလိာ်အသးဒီးတၢ်နာ်ကစၢ်ယွၤန့ၣ်လီၤ. တၢ်သ့ၣ်ညါလၢတအိၣ်ဒီးတၢ်နာ်ယွၤန့ၣ် မ့ၢ်ဒၣ်ဟီၣ်ခိၣ်အတၢ်သ့ၣ်ညါဒီးဟီၣ်ခိၣ်အတၢ်ကူၣ်သ့န့ၣ်လီၤ. ဟီၣ်ခိၣ်တၢ်ကူၣ်သ့ဒီးတၢ်သ့ၣ်ညါန့ၣ် တသိၣ်လိပှၤလၢ သုကဘၣ်မုၢ်လၢ်တၢ်လၢယွၤ, သုကဘၣ်အဲၣ်ယွၤ, သုကဘၣ်ပျံၤယွၤ, သုကဘၣ်နာ်ယွၤ, သုကဘၣ်အဲၣ်ပှၤလၢသုဃုာ်, တသိၣ်လိဝဲဒ်န့ၣ်တအိၣ်ဘၣ်. ဟီၣ်ခိၣ်တၢ်ကူၣ်သ့န့ၣ် အဃိသတးဒီးလၢတၢ်န့ၣ်အဃိ ပှၤခရံာ်ဖိသ့ၣ်တဖၣ်အတၢ်သ့ၣ်ညါအံၤ ကဘၣ်အိၣ်ဖျါထီၣ်လၢအတၢ်အိၣ်မူ ခီဖျိတၢ်နာ်ယွၤ, တၢ်ပျံၤယွၤ, ဒီးတၢ်မုၢ်လၢ်တၢ်လၢကစၢ်ယွၤန့ၣ်လီၤ. ပမ့ၢ်ကွၢ်က့ၤန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် အတၢ်သ့ၣ်ညါကစၢ်ယွၤန့ၣ် အိၣ်ဝဲကစီဒီ ဘၣ်ဆၣ်တၢ်နာ်ကစၢ်ယွၤဒီး မ့ၢ်တဲဆိၣ်ဂ့ၤ တၢ်သူၣ်န့ၢ်သးလၢကစၢ်ယွၤတအိၣ်ဘၣ်. တၢ်အံၤအဃိသတးန့ၣ် အတၢ်အိၣ်မူသ့ၣ်တဖၣ်အံၤန့ၣ် အဝဲသ့ၣ်ဘၣ် ဖဲလၢအဝဲသ့ၣ်ကွၢ်ဆၢၣ်မဲာ်တၢ်ကတီၢ်ခါန့ၣ် အဝဲသ့ၣ်ဃုထၢထီၣ်ကျဲလၢအကမၣ် ဒီးအဝဲသ့ၣ်ဖြေရှင်းတၢ်အတၢ်ကစၢ်ဒၣ်ဝဲအဃိန့ၣ်လီၤ. အဃိသတးဒီး တၢ်သ့ၣ်ညါဘၣ်ဃးဒီးယွၤ, တၢ်သ့ၣ်ညါယွၤ တၢ်အံၤန့ၣ် အလီၢ်ခံန့ၣ်ကဘၣ်လဲၤသဃဲၤလိာ်သးဒီးတၢ်နာ်ယွၤ, တၢ်သန့ၤထီၣ်သးလၢကစၢ်ယွၤ, တၢ်မုၢ်လၢ်တၢ်လၢကစၢ်ယွၤမး ပကထံၣ်န့ၢ်က့ၤတၢ်အိၣ်မူအဆၢသ့ၣ်တဖၣ်လၢ ဖဲလၢပကွၢ်ဆၢၣ်မဲာ်တၢ်ကတီၢ်န့ၣ်လီၤ. အဃိသတးန့ၣ်ဒီး တၢ်လၢအဲၣ်ဒိးစံးတၢ်န့ၣ်ဒုး တၢ်သ့ၣ်ညါယွၤဘၣ်ဆၣ် တအိၣ်ဒီးတၢ်ပျံၤယွၤ တအိၣ်ဒီးတၢ်နာ်ယွၤအံၤန့ၣ် မ့ၢ်ဒၣ် ပှၤတခီဘီမုၢ်ဖိအတၢ်သ့ၣ်ညါ မ့ၢ်ဒၣ်ဟီၣ်ခိၣ်ဖိအတၢ်သ့ၣ်ညါန့ၣ်လီၤ. ပမ့ၢ်ကွၢ်ဒၣ်လၢ ဒၤနံးယ့လးအဆၢဒိၣ် 2 အဆၢဖိ 47 န့ၣ် ပကထံၣ်ဘၣ်ဝဲဒၣ် စီၤပၤနဘူၤခၣ်န့စၢ် အဝဲအတၢ်ပာ်ဖျါ ဘၣ်ထွဲသးဒီးအတၢ်သ့ၣ်ညါကစၢ်ယွၤ အဝဲဒၣ်တဲဝဲဒၣ်စီၤဒၤနံးယ့လးန့ၣ် မ့ၢ်မးသုကစၢ်န့ၣ် မ့ၢ်ကစၢ်တဖၣ်အကစၢ်ဒီးစီၤပၤတဖၣ်အစီၤပၤလီၤ. တၢ်သ့ၣ်ညါတခါအံၤန့ၣ်ဒုး ယဆိကမိၣ်တဘၣ် မတၤတဲပၠးအီၤလၢယတဲတဘၣ်ဧိၤ န့ၣ်သိး အတၢ်သ့ၣ်ညါတခါအံၤမ့ၢ်ဒၣ် အဝဲသ့ၣ်ညါတၢ်ဒၣ်ဝဲဒီး ပတဲတဘၣ်ဧိၤ ဘၣ်ဆၣ်သနာ်က့ ပမ့ၢ်တဲလၢ အတၢ်သ့ၣ်ညါတခါန့ၣ် အပတီၢ်ဒုးထီၣ်ဘးမနုၤညါ အဝဲဒၣ်တဲဝဲဒၣ် မ့ၢ်မးသုကစၢ်န့ၣ် မ့ၢ်ကစၢ်တဖၣ်အကစၢ်ဒီးစီၤပၤတဖၣ်အစီၤပၤန့ၣ်လီၤ. ဘၣ်ဆၣ်အဝဲတဲဝဲဒ်န့ၣ်ဘၣ်ဆၣ် တုၤလၢအဆၢဒိၣ် 3 ဃီန့ၣ် အဝဲဒၣ်န့ၣ်မၤတၢ်မနုၤလဲၣ်ဆိုတော့ စီၤပၤနဘူၤခၣ်န့စၢ် ဘှီထီၣ်တၢ်ဂီၤထူဖးဒိၣ်တဒု လၢအထီဝဲဒၣ်အပျၢ် 60 လၢ မ့ၢ်ဝဲဒၣ်လၢပှၤကဘါလီၤအီၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤ စီၤပၤနဘူၤခၣ်န့စၢ် အတၢ်သ့ၣ်ညါကစၢ်ယွၤအံၤန့ၣ် တအိၣ်ဒီးတၢ်နာ်, တအိၣ်ဒီးတၢ်ပျံၤယွၤ, တအိၣ်ဒီးတၢ်မုၢ်လၢ်တၢ်ဘၣ်န့ၣ် အိၣ်ဖျါထီၣ်ဝဲဒၣ်လၢအတၢ်မၤအဖီခိၣ်န့ၣ်လီၤ. ပမ့ၢ်ကွၢ်က့ၤ ဖဲ BC 1446 အနံၣ်ကတီၢ်ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ထူၣ်ဖျဲးထီၣ်လၢတၢ်စိာ်မုၢ်ကၢကုၢ် ခီဖျိလၢကစၢ်ယွၤမၢလီၤစီၤမိၤၡ့လၢလဲၤထုးထီၣ်အဝဲသ့ၣ်တဖၣ်လၢ အတၢ်စိာ်မုၢ်ကၢကုၢ်အလီၢ်န့ၣ်လီၤ. ဒီးအဝဲသ့ၣ်တဖၣ်တုၤမ့ၢ်အဝဲသ့ၣ်ထီၣ်ထီၣ်ဝံၤန့ၣ် အဝဲသ့ၣ်ဘၣ်ဟးဝ့ၤဝီၤဝဲဒၣ်လၢ ပှၢ်မုၢ်ကနၢအနံၣ် 40, ပူၤဖျဲးထီၣ်လၢကုၢ်အလီၢ် အိၣ်ဝဲဒၣ်အနံၣ် 40, ပမ့ၢ်ကွၢ်က့ၤန့ၣ် ဘၣ်ဆၣ်သနာ်က့န့ၣ် တၢ်အိၣ်သး တဂၢၢ်တကျၢၤ ဒီးတၢ်လီၤတံၢ်လီၤမံတအိၣ်ဘၣ်အဃိသတးန့ၣ် ပှၤအံၣ်စရ့လးတနီၤနီၤအံၤန့ၣ် သးအိၣ်က့ၤကဒါက့ၤဆူအလီၢ်ခံ, သးအိၣ်က့ၤကဒါကဲက့ၤကုၢ်န့ၣ်လီၤ. ပမ့ၢ်ထိၣ်သတြီၤက့ၤလၢ တၢ်နာ်တကပၤန့ၣ် ပှၤခရံာ်ဖိတနီၤနီၤန့ၣ် ကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်အနံၣ် 20, 30, 40, ဘၣ်ဆၣ်အတၢ်စူၢ်တၢ်နာ်လၢကစၢ်ယွၤအဖီခိၣ်န့ၣ် တဂၢၢ်တကျၢၤတလီၤတံၢ်လီၤမံသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် လၢပဝဲပှၤခရံာ်ဖိသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပတၢ်သ့ၣ်ညါကစၢ်ယွၤအံၤန့ၣ် ကဘၣ်အိၣ်ဒီးတၢ်နာ်မး ပကသ့ၣ်ညါဘၣ်ဝဲဒၣ်လၢကစၢ်ယွၤအိၣ်ဃုာ်လဲၤဃုာ်တၢ်ဒီးပှၤလၢပတၢ်အိၣ်မူပတၢ်လဲၤခီဖျိပူၤဒီး ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ်လီၤ. စီၤမိၤၡ့သံဝံၤလီၢ်ခံန့ၣ် ပမ့ၢ်ကွၢ်က့ၤန့ၣ် စီၤယိၤၡူအဝဲဒၣ် ဘၣ်ဟံးထီၣ်ဖီထီၣ်က့ၤဝဲဒၣ် ခိၣ်နၢ်အတၢ်ဖံးတၢ်မၤသ့ၣ်တဖၣ် ဒီးပမ့ၢ်ကွၢ်က့ၤဝဲဒၣ်န့ၣ် အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ်လီၤ. အဃိသတးန့ၣ် ယိၤၡူအဆၢဒိၣ် 1 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်ဆို ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်န့ၣ်လီၤ. လံာ်စီဆှံတတီၤအံၤ ပကထံၣ်ဘၣ်ဝဲဒၣ်ကစၢ်ယွၤဟ့ၣ်ဂံၢ်ဘါစီၤယိၤၡူန့ၣ် အိၣ်ဒီးတၢ်အၢၣ်လီၤအီလီၤန့ၣ်လီၤ. အတၢ် လံာ်စီဆှံတတီၤတမ့ၢ်ထဲလၢတၢ်ဟ့ၣ်ဂံၢ်ဘါဘၣ်, အလီၢ်ခံန့ၣ် ပိာ်ထွဲဃုာ်စ့ၢ်ကီးဒီး ယွၤအတၢ်အၢၣ်လီၤအီလီၤအံၤန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်နာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤလၢအမ့ၢ်ဝဲဒၣ် ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်န့ၣ်ဒီး ပမ့ၢ်ပှၤသ့ၣ်တဖၣ်လၢကအိၣ်ဒီးတၢ်သူၣ်ဒူသးဒူန့ၣ်လီၤ. မးသဲအဆၢဒိၣ် 28 အဆၢဖိ 20 စ့ၢ်ကီး ကစၢ်ခရံာ်တဲဝဲဒၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကစၢ်ယွၤအတၢ်ကတိၤ ဒီးကစၢ်ခရံာ်အတၢ်ကတိၤအံၤန့ၣ် ပမ့ၢ်ကွၢ်က့ၤန့ၣ် အဝဲသ့ၣ်မၤကတၢၢ်က့ၤဝဲဒၣ်လၢ ဘၣ်ထွဲလိာ်သးဒီးတၢ်အၢၣ်လီၤအီလီၤန့ၣ်လီၤ. ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. ဒီးကစၢ်ခရံာ်မၤကတၢၢ်လၢ အၤမ့ၣ်. အဃိသတးန့ၣ်ဒီး ပဝဲလၢပတၢ်အိၣ်မူ ပတၢ်လဲၤခီဖျိပူၤန့ၣ် သ့ၣ်ညါ ယွၤကလုၢ်ကထါတၢ်ဟ့ၣ်ဂံၢ်ဘါလီၢ်ခံန့ၣ် အိၣ်ဃုာ်စ့ၢ်ကီးဒီး အတၢ်အၢၣ်လီၤအီလီၤအံၤန့ၣ် ပကဘၣ်နာ်ဝဲနီၤ, ပဘၣ်စှီၤဃာ် ပတၢ်နာ်, ပကဘၣ်သ့ၣ်ညါယွၤနီၢ်နီၢ်, ပတၢ်သ့ၣ်ညါယွၤအံၤကဘၣ်အိၣ်ဒီးတၢ်နာ်နီၢ်နီၢ်မး, ပတၢ်အိၣ်မူပတၢ်လဲၤခီဖျိဆူညါအံၤန့ၣ် ပတအိၣ်ဒီးတၢ်လီၤဘှါဘၣ်န့ၣ်လီၤ. အဃိသတးန့ၣ်ဒီး ပမိၢ်သရၣ်မုၣ် Doctor Rimidi အဝဲဒၣ် Rimidi တဲဝဲဒၣ်ဒ်လဲၣ်ဆိုရင် တၢ်ဂံၢ်တၢ်ဘါနီၢ်နီၢ် ဟဲဝဲဒၣ်လၢတၢ်နာ်ယွၤ အတၢ်အိၣ်ဒီးပှၤ ဒီးအတၢ်အၢၣ်လီၤအီလီၤလၢပဖီခိၣ်န့ၣ်လီၤ. တၢ်နီၤဖးခံဘီတဘီ, မုၢ်လၢ်တၢ်လၢယွၤ ဒီးလဲၤဆူညါ ခီခဲဘၣ်ဆၣ် ပတလီၤဘှါဘၣ်န့ၣ်လီၤ. ခီခဲဘၣ်ဆၣ် ပတလီၤဘှါဘၣ်န့ၣ်လီၤ. ဝံယၡါယၤအဆၢဒိၣ် 40 အဆၢဖိ 31 တဲဝဲဒၣ်ဒ်လဲၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်, ကယူၢ်ထီၣ်ဒ်စ့ဒ်လံာ်ဧိၤတြၤဧိၤအသိး, ကဃ့ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတၢ်တလီၤဘှံးလီၤတီၤဘၣ်အသိးန့ၣ်လီၤ. ပမ့ၢ်ကွၢ်ဝဲဒၣ် ဖဲ BCE 6 ခါန့ၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် ဘၣ်တၢ်စိာ်မၢကဲကုၢ်ခီဖျိလၢ ပှၤဘၤဘူၤလိၣ်ဖိသ့ၣ်တဖၣ်အံၤန့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်လီၤဘှံးသးလီၤတီၤ, အိၣ်ဒီးတၢ်ကွၢ်ဆၢၣ်မဲာ်, အိၣ်ဒီးတၢ်အိၣ်မူတဘၣ်လိာ်ဖိးဒ့ တဘၣ်လိာ်ဘၣ်စးသ့ၣ်တဖၣ်အံၤ, အိၣ်ဒီးတၢ်သူၣ်ဟးဂီၤသးဟးဂီၤဒိၣ်မးန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် လၢအထးခိၣ်ပူၤန့ၣ် အဝဲသ့ၣ်အဲၣ်ထီၣ်ဝဲဒၣ်, ဒီးသံကွၢ်ဝဲဒၣ် တၢ်လၢ ကစၢ်ယွၤတဂၤလဲၤဖဲလဲၣ်, ကစၢ်ယွၤလဲၤသဒၣ်ကွံာ်ပှၤလံဧါ. ဖဲန့ၣ်အခါန့ၣ် ဝံယၡါယၤစ့ၢ်ကီး အဝဲတၢ်နီၢ်ကစၢ်ဝဲ ဘၣ်ဟ့ၣ်ဂံၢ်ဘါက့ၤပှၤဂီၢ်မုၢ်, ဘၣ်မၤလီၤတံၢ်က့ၤ ကစၢ်ယွၤတၢ်အၢၣ်လီၤအီလီၤ. အဝဲဒၣ်တဲဝဲဒၣ်လဲၣ်ဆို ယွၤတလဲၤသဒၣ်သုဘၣ်, ယွၤအိၣ်ဝဲဒၣ်စ့ၢ်ကီး, ယွၤတသးပ့ၤနီၣ်အတၢ်အၢၣ်လီၤအီလီၤဘၣ်. ထဲဒၣ်တမံၤန့ၣ် သုကဘၣ်မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ်လီၤ. ပကထံၣ်ဘၣ်ဒၣ်လၢ ဝံယၡါယၤတၢ်ဟ့ၣ်ဂံၢ်ဘါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ အအိၣ်ဒီးတၢ်ကွၢ်ဆၢၣ်မဲာ်ဒီးတၢ်စိာ်မၢကဲကုၢ်န့ၣ်လီၤ. သနာ်က့ဒီး ပမ့ၢ်မုၢ်လၢ်တၢ်လၢယွၤန့ၣ် မ့ၢ်တၢ်လၢဂ့ၤန့ၢ်ဒံးပမုၢ်လၢ်တၢ်လၢပှၤကညီန့ၣ်လီၤ. ပှၤကညီန့ၣ် ဟ့ၣ်ပှၤတၢ်မုၢ်လၢ်ဒီးမၤဟးဂီၤကွံာ်အတၢ်အၢၣ်လီၤလီၤ. ဘၣ်ဆၣ် မုၢ်လၢ်တၢ်လၢယွၤနီၢ်နီၢ်န့ၣ် တကမၣ်နီတဘျီဘၣ်. ဖဲပကျဲတအိၣ်ဆူညါ ပကမၤတၢ်ဒ်လဲၣ်ပတသ့ၣ်ညါအခါန့ၣ် ပတၢ်မုၢ်လၢ်အံၤန့ၣ် တဟါမၢ်ဘၣ်. မ့ၢ်ဘၣ်မနုၤအဃိသတးလဲၣ်န့ၣ်ဒီး ပမုၢ်လၢ်တၢ်လၢကစၢ်ယွၤအပူၤန့ၣ် အိၣ်ဒီးတၢ်အၢၣ်လီၤအီလီၤဒီး အိၣ်ဒီးတၢ်ဂုၤတၢ်ကျၢၤအဃိသတးန့ၣ်လီၤ. 2 ကရံၣ်သူးအဆၢဒိၣ် 4 အဆၢဖိ 8, 9 န့ၣ် စီၤပီလူးပာ်ဖျါဝဲဒ်လဲၣ်, တၢ်မၤတံာ်တာ်ပှၤ လၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. အဃိသတးဒီး တၢ်မုၢ်လၢ်တၢ်လၢကစၢ်ယွၤအပူၤန့ၣ် ဟ့ၣ်ထီၣ်ဒၣ်တၢ်သးအတၢ်ဂံၢ်တၢ်ဘါန့ၣ်လီၤ. တဒ်သိးဒီးပှၤကညီဘၣ်န့ၣ် ပကထံၣ်သ့ၣ်ညါဘၣ်ဝဲဒၣ်လၢဝံယၡါယၤအတၢ်ဟ့ၣ်ဂံၢ်ဘါပှၤန့ၣ်လီၤ. ဒီးဝံယၡါယၤအတၢ်ဟ့ၣ်ဂံၢ်ဘါဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် တမ့ၢ်ထဲကတၢၢ်ဖဲန့ၣ်ဘၣ်နီၤ. အတၢ်ဟ့ၣ်ဂံၢ်ဘါအံၤသ့ၣ်တဖၣ်စ့ၢ်ကီးန့ၣ်နီၤ မ့ၢ်စ့ၢ်ကီးလၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးလၢအဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤလီၤဆီဆီအပူၤန့ၣ် ပမ့ၢ်ကွၢ်က့ၤန့ၣ် လံာ်စီဆှံတဆၢန့ၣ် တၢ်ကတိၤဖိအိၣ်ဝဲဒၣ်သၢဖျၢၣ်လၢအဝဲဒၣ်သူဝဲဒၣ်လီၤလီၤဆီဆီန့ၣ် တဲဝဲဒ်လဲၣ်, ယူာ်ထီၣ်အဒံးဆ့ ကဃ့ၢ်ဝဲ ဒီးကလဲၤတၢ်န့ၣ်လီၤ. ပမုၢ်လၢ်တၢ်လၢယွၤလၢ တအိၣ်ဒီးတၢ်မၤန့ၣ် ပဒုးထီၣ်ဘၣ်ဆူတၢ်မဲာ်ညါတသ့နီတမံၤဘၣ်. ပတၢ်မုၢ်လၢ်အံၤန့ၣ် ကဘၣ်အိၣ်ဒီးတၢ်မၤ, ပဘၣ်ဂဲၤဆၢထၢၣ်လဲၤတၢ်, ပဘၣ်ဂဲၤဆၢထၢၣ်ဃ့ၢ်တၢ်, ပဘၣ်ဂဲၤဆၢထၢၣ်ဒီးယူၤဝဲဒၣ်အဆၢကတီၢ်ကအိၣ်ဒၣ်န့ၣ်လီၤ. ပတၢ်အိၣ်မူအထီၣ်လီၤကအိၣ်ဝဲ, ဆၢကတီၢ်လၢပဘၣ်ဃ့ၢ်ဝဲ ပဘၣ်လဲၤတၢ်အိၣ်, ပကဘၣ်ယူၤဝဲဒၣ်အိၣ်န့ၣ်လီၤ. ဘၣ်ဆၣ်က့ တၢ်တမံၤလၢ်လၢပမၤအံၤန့ၣ် ကဘၣ်မ့ၢ်ဒၣ်တၢ်လၢကဘၣ်လဲၤတၢ်ဆူညါန့ၣ်လီၤ. တဘျီတခီၣ် လၢယအိၣ်ဒီးယသးလီၤဘှံးလီၤတီၤကတီၢ်ခါန့ၣ် ယဟံးန့ၢ်က့ၤသးတၢ်ဂံၢ်တၢ်ဘါလၢလံာ်ကျိၤဖိတခါအံၤထီဘိ, ဒီးန့ၣ်အသိးယသးအိၣ်ဟ့ၣ်ဂံၢ်ဘါစ့ၢ်ကီးပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တၢ်ကတိၤဖိတခါတဲဝဲဒ်လဲၣ်ဆို Don't be afraid of you slow, be afraid of you stand အတၢ်ကတိၤတခါန့ၣ်လီၤ. အဃိသတးန့ၣ်ဒီး ပတဘၣ်ယိၣ်ဘၣ်ဘီ, ပတဘၣ်ပျံၤဘၣ်လၢပလဲၤတၢ်ကဒုအဃိသတး ပမၤတၢ်တထီၣ်ဘးဒ်သိးပှၤအဃိဘၣ်. ပမ့ၢ်ထိၣ်သတြီၤပနီၢ်ကစၢ်ဒၣ်ပှၤအဂၤသ့ၣ်တဖၣ်န့ၣ်ဒုး ပကအိၣ်ဒီးတၢ်သူၣ်လီၤဘှံးသးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီး don't be afraid of you slow, be afraid of you stand အသိးန့ၣ်ဒီး ပကဘၣ်ဘၣ်ယိၣ်ဘၣ်ဘီ ပကဘၣ်ပာ်သူၣ်ပာ်သးထဲလၢ ပသုတအိၣ်ကတီၢ်တဂ့ၤန့ၣ်လီၤ. လၢတၢ်ကွၢ်ဆၢၣ်မဲာ်အပူၤ ပမ့ၢ်ပတၢ်လဲၤကျဲအံၤ မ့ၢ်တလဲၤဘျ့ဆီဆီဘၣ်ဆၣ်နာ်က့န့ၣ်ဒုး ပသုတအိၣ်ကတီၢ်တဂ့ၤ. ပမ့ၢ်အိၣ်ကတီၢ်န့ၣ်ဒုး ပတၢ်အိၣ်မူန့ၣ် တတုၤထီၣ်ဘၣ်ဆူဖီတၢၣ်ဘၣ်. ပတၢ်အိၣ်မူပူၤန့ၣ် တအိၣ်ဒီးတၢ်မၤနၢၤဘၣ်န့ၣ်လီၤ. အဃိသတးန့ၣ်ဒီး ဒ်ပမ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အသိး ပတၢ်အိၣ်မူ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အိၣ်ဒၣ်န့ၣ်လီၤ. တၢ်ခွဲးတၢ်ယာ်တနီၤနီၤန့ၣ် ပတဟ့ၣ်ဘၣ်, ပတပှ့ၤလၢကျိၣ်လၢစ့ဘၣ်န့ၣ် ကဟဲတုၤဝဲဒၣ်သ့, တၢ်ခွဲးတၢ်ယာ်လၢကမၤဟးဂီၤပှၤ, တၢ်ခွဲးတၢ်ယာ်တနီၤနီၤလၢပတကွဲမုာ်ဘၣ်ဝဲန့ၣ် လၢက မ့ၢ်တဲဆိ ဟဲမၤဟးဂီၤပှၤသ့ တၢ်သ့ၣ်တဖၣ်အိၣ်ဒၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အမုၢ်လၢ်တၢ်လၢကစၢ်ယွၤ, ဒီးကွၢ်တၢ်လၢကစၢ်ယွၤ, ဒီးသ့ၣ်ညါလၢယွၤအိၣ်ဒီးပှၤ, ဒီးအဝဲန့ၣ်မး ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢကစၢ်ယွၤအဂံၢ်ဘါဒီး မၤနၢၤတၢ်သ့ဝဲဒၣ်န့ၣ်လီၤ. တၢ်ဂံၢ်ဆူၣ်ဘါဆူၣ်နီၢ်နီၢ်န့ၣ် ဟဲဝဲဒၣ်ဖဲပမုၢ်လၢ်တၢ်လၢယွၤအဆၢကတီၢ်န့ၣ်လီၤ. အဝဲဒၣ်န့ၣ် ပဘၣ်သ့ၣ်ညါဝဲဒၣ် တၢ်နီၤဖးသၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် ပလဲၤတၢ်လၢယွၤအတၢ်ဂံၢ်တၢ်ဘါန့ၣ် ပတၢ်မုၢ်လၢ်တလီၤမၢ်နီတဘျီဘၣ်. ပလဲၤတၢ်လၢယွၤအဂံၢ်ဘါန့ၣ် ပတၢ်မုၢ်လၢ်တလီၤမၢ်နီတဘျီဘၣ်. ထါစံးထီၣ်ပတြၢၤ 71 အဆၢဖိ 14 ဒီး 16 တဲဝဲဒ်လဲၣ်. မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီဒီး ယကစံးထီၣ်ပတြၢၤနၤ ဒ်ယဒံးအါလီၤ. အဆၢဖိ 16 န့ၣ် ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤ ထံနဝဲအိၣ်လီၤ. ထါစံးထီၣ်ပတြၢၤ 76 အံၤန့ၣ် မ့ၢ်ဝဲဒၣ်ပှၤသးပှၢ်တဂၤအတၢ်ထုကဖၣ်လီၤ. ဒီးပှၤတဂၤအံၤအသးပှၢ်ကတီၢ်န့ၣ် အဝဲဒၣ်မုၢ်လၢ်တၢ်လၢယွၤ, အဝဲဒၣ်လဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ် အထးခိၣ်အံၤန့ၣ် လီၣ်ဖျါထီၣ်ထဲဒၣ်တၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲဒၣ်န့ၣ် အထးခိၣ်အံၤန့ၣ် အိၣ်ဖျါထီၣ်ထဲလၢ တၢ်တဲဖျါထီၣ်ကစၢ်ယွၤအတၢ်တီတၢ်လိၤန့ၣ်လီၤ. အဃိသတးဒီး ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် ပကမ့ၢ်ပှၤသ့ၣ်တဖၣ်လၢပထးခိၣ်အံၤန့ၣ် ကအိၣ်ဖျါလၢတၢ်စံးထီၣ်ပတြၢၤကစၢ်ယွၤ, ဒီးပကတဲဖျါထီၣ်ယွၤအတၢ်တီတၢ်လိၤန့ၣ်လီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ်ဒုး ပကတဲဖျါတၢ် ပှၤကညီအတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ်လီၤ. ပှၤတဂၤအံၤမၤစၢၤယွၤတသ့, တဟ့ၣ်ယၤတၢ်ဆၢတၢ်ကတီၢ်, ပှၤတဂၤအံၤန့ၣ် လဲၤကပာ်ယၤ, ပှၤတဂၤအံၤဖဲလၢလိၣ်ကတီၢ် ယမၤစၢၤအီၤဘၣ်ဆၣ်ခဲအံၤအဝဲဒၣ် ယလိၣ်တၢ်ကတီၢ်တမၤစၢၤက့ၤယၤဘၣ်. တၢ်ကွၢ်ဆၢၣ်မဲာ် တၢ်သးအိၣ်မူတၢ်သဘံၣ်သဘုၣ် ဖဲလၢပမုၢ်လၢ်တၢ်လၢပှၤကညီအပူၤန့ၣ် တၢ်သ့ၣ်တဖၣ်ကအိၣ်ဒၣ်န့ၣ်လီၤ. အဃိသတးန့ၣ်ဒီး ပတၢ်မုၢ်လၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့မုၢ်လၢ်တၢ်လၢအဘၣ် လၢအမ့ၢ်ဝဲဒၣ်မုၢ်လၢ်တၢ်လၢကစၢ်ယွၤန့ၣ်လီၤ. အဃိသတးပကထံၣ်ဘၣ်ဝဲဒၣ် ပှၤသးပှၢ်တဂၤအံၤအတၢ်ထုကဖၣ်အပူၤန့ၣ် အဝဲဒၣ်တၢ်ကတိၤသူဝဲဒၣ်လၢ ယကမုၢ်လၢ်တၢ်လၢကစၢ်ယွၤဒီး ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. အဃိသတးန့ၣ်ဒီး ဒ်ပှၤသးပှၢ်တဂၤအံၤတၢ်ထုကဖၣ် ဒီးအဝဲဒၣ်ပာ်ဂံၢ်ပာ်ဘါလၢကစၢ်ယွၤဒီး လဲၤတၢ်လၢကစၢ်ယွၤအဂံၢ်ဘါအသိးန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပကမ့ၢ်ပှၤသ့ၣ်တဖၣ်လၢအမုၢ်လၢ်တၢ်လၢကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢကစၢ်ယွၤအဂံၢ်ဘါန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ထီဘိန့ၣ် ယဟ့ၣ်ဂံၢ်ဘါ ယကၠိဖိသ့ၣ်တဖၣ်အဂီၢ်နီၤ, ယတဲဒ်လဲၣ်ဆိုရင် တၢ်လၢပှၤခရံာ်ဖိအတၢ်အိၣ်မူအတၢ်လဲၤကျဲန့ၣ် တဒါလီၤအသးလၢကျိၣ်စ့အတၢ်ဆိၣ်ဂ့ၤဘၣ်. ပှၤခရံာ်ဖိတၢ်အိၣ်မူန့ၣ် ပအိၣ်မူလဲၤခီဖျိမၤနၢၤတၢ်သ့လၢ ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်အိၣ်ဒီးပှၤန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်အံၤန့ၣ် ပဃု တၢ်အိၣ်မူ တၢ်မၤနၢၤကတီၢ်ခါန့ၣ် ပသုတမ့ၢ်ပှၤသ့ၣ်တဖၣ်လၢအမုၢ်လၢ်ကမၣ်တၢ်တဂ့ၤအဂီၢ်န့ၣ် အလီၢ်အိၣ်ဒၣ်လၢပကဘၣ်သ့ၣ်ညါစ့ၢ်ကီးန့ၣ်လီၤ. ပမိၢ်သရၣ်မုၣ်ရ့မဒံ အဝဲအတၢ်ကတိၤဖိ အသီတတီၤတဲဝဲဒၣ်ဒ်လဲၣ်န့ၣ် တၢ်ဂံၢ်တၢ်ဘါဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်အိၣ်ဒ်လဲၣ်အိၣ်ဒ်လဲၣ်ဂ့ၤ တၢ်မုၢ်လၢ်တဟါမၢ်ဘၣ်. တၢ်ဂံၢ်တၢ်ဘါဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်ဒ်လဲၣ်ဂ့ၤဘၣ်ဆၣ် တၢ်မုၢ်လၢ်တဟါမၢ်ဘၣ်. ပမ့ၢ်ကွၢ်ဝဲဒၣ်လၢ 2 ကရံၣ်သူးအဆၢ 4, 8, 9 ပူၤန့ၣ် စီၤပီလူးနီၢ်ကစၢ်ဒၣ်ဝဲတဲဖျါထီၣ်ဝဲဒၣ် တၢ်မၤတံာ်တာ်ပှၤ တၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ပကူးတသ့ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. အဃိသတးဒီး ပဝဲသ့ၣ်တဖၣ်အံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲအိၣ်ဒ်လဲၣ်ဘၣ်ဆၣ် ပတၢ်မုၢ်လၢ်တဟါမၢ်ဘၣ်အံၤန့ၣ် ဖဲလၢပလဲၤတၢ်လၢကစၢ်ယွၤအဂံၢ်ဘါအဃိန့ၣ်လီၤ. ဒ်လံာ်စီဆှံတတီၤအံၤဟ့ၣ်ဂံၢ်ဘါဝဲဒၣ် ပှၤကရံၣ်သူးဖိအသိးန့ၣ် အဝဲဟ့ၣ်ဂံၢ်ဘါစ့ၢ်ကီးပဝဲနၤယၤလၢမုၢ်မဆါတနံၤညါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပကမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢကစၢ်ယွၤအဂံၢ်ဘါ ဒီးအိၣ်ဒီးတၢ်မုၢ်လၢ်လၢအမူန့ၣ်လီၤ. တၢ်ကတိၤလၢခံ ဒ်တၢ်တိာ်ထူစံးဘၣ်ပှၤအသိး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် ပကဘၣ်ကွၢ်ဆၢၣ်မဲာ်တၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒုး ပတၢ်အိၣ်မူတၢ်လဲၤခီဖျိပူၤန့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် ကလီၤဂာ်ဒ်သိးစီၤယိၤၡူအတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်သိးကလီၤဂာ်ဒ်သိးပှၤအံၣ်စရ့လးဖိအတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်န့ၣ်အသိး တၢ်ကီတၢ်ခဲတၢ်မၤတံာ်တာ်သ့ၣ်တဖၣ် ကအိၣ်ဒၣ်ဒ်သိးဒီး စီၤပီလူးကအိၣ်ဒၣ်အသိးန့ၣ်လီၤ. ဘၣ်ဆၣ်ဒီး ပဝဲသ့ၣ်တဖၣ်န့ၣ် ပကဘၣ်တံၤတဟီၣ်ဒီးလဲၤဆူညါလၢယွၤအဂံၢ်ဘါန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်တၢ်တိာ်ထူစံးဘၣ်ပဝဲဒၣ်လၢ တံၤတဟီၣ်လၢပှဲၤဂံၢ်ဘါ လဲၤဆူညါ လဲၤဆူညါသးတလီၤဘှါအသိးန့ၣ် တၢ်နီၤဖးအိၣ်ဒၣ်သၢဘီလၢမ့ၢ်ဝဲဒၣ် သ့ၣ်ညါယွၤလၢအိၣ်ဒီးပှၤဖဲပလဲၤတပူၤလၢ်လၢ်အဃိသတးဒီး တံၤတဟီၣ်ဒီးလဲၤဆူညါန့ၣ်တက့ၢ်. မုၢ်လၢ်တၢ်လၢယွၤဒီးလဲၤဆူညါ ခီခဲဘၣ်ဆၣ် ပတလီၤဘှံးဘၣ်န့ၣ်လီၤ. ပလဲၤတၢ်လၢကစၢ်ယွၤအဂံၢ်ဘါန့ၣ် ပတၢ်မုၢ်လၢ်တလီၤမၢ်ဘၣ်န့ၣ်လီၤ. မ်ပဝဲကိးဂၤ လၢပှဲၤဒီးယွၤအတၢ်ဂံၢ်တၢ်ဘါဒီး ယွၤအတၢ်မုၢ်လၢ် ဒီးလဲၤခီဖျိသကိးတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢတၢ်နာ် လၢတၢ်နာ်လၢဘၣ်ထွဲလိာ်သးဒီးတၢ်နာ်ယွၤအတၢ်အၢၣ်လီၤအီလီၤန့ၣ်တက့ၢ်. မ်ယွၤအိၣ်ဒီး ယွၤဘီမုၢ်သ့ၣ်တဖၣ်ကိးဒ်နီၢ်ဂၤဒဲး, မ်ယွၤအမဲာ်ကလဲၤဃုာ်တၢ်ဒီးသုကိးဒ်နီၢ်ဂၤဒဲး, ဒ်ယွၤအိၣ်ဒီးအပှၤအံၣ်စရ့လးဖိသ့ၣ်တဖၣ်အသိး ယွၤကအိၣ်ဒီးပဝဲပှၤဂီၢ်မုၢ်သ့ၣ်တဖၣ်လၢပတၢ်မူတၢ်လဲၤခီဖျိဆူညါန့ၣ် မ့ၢ်ဒၣ်တၢ်ဂံၢ်ဘါဆၢဂ့ၤဆၢဝါသကိးလီၤပသးန့ၣ်လီၤ. ဒ်န့ၣ်အသိး သးအိၣ်မၤကတၢၢ်က့ၤ တၢ်ကစီၣ်ခီဖျိတၢ်ဆီၣ်ထွဲ တၢ်သူၣ်ဝံၣ်သးဆၢ တၢ်ဆီၣ်ထွဲလၢပဖိခွါသ့ၣ်တဖၣ် တၢ်သးဝံၣ်န့ၣ်လီၤ. ဒ်စီၤမိၤၡ့မၤလိာ်ဝဲပှၤ, ကကပာ်ဒိၣ်ဝဲ